ထၢတထူၣ်ကီၢ်ဆၣ်အပူၤခဲလၢာ် ကဲထီၣ်က့ၤကုၢ်ခံကုၢ်လီၤ. မ့ၢ်တၢ်လၢအလီၤသးဘၣ်ဒိညါလီၤ. တီအူကီၢ်ရ့ၣ်ထၢတထူၣ်ကီၢ်ဆၣ်အပူၤ ပှၤလၢဟံးမူဟံးဒါလၢအမ့ၢ်ဝဲဒၣ် စီၤဒဲဖိ, ကီၢ်ရ့ၣ်မူဒါ, စီၤခဲတဆ့, ပျိၤလဲၣ်, စီၤအဲၣ်ဝါ, ကီၢ်ရ့ၣ်နဲၣ်ရွဲၣ်မူဒါ, စီၤပီလူးဒုးယၤခိၣ်, စီၤအဘြၤ သုးရ့ၣ်ဃုခိၣ် ပှၤလွံၢ်ဂၤအံၤ လၢဟီၣ်ကဝီၤ ထံဖိကီၢ်ဖိတဖၣ်ခဲလၢာ်လ့ၤတက့ၤ ပတလိၣ်ဘၣ်ဝဲအီၤဘၣ်. တၢ်ဂ့ၢ်ခိၣ်သ့ၣ်လၢပတလိၣ်ဘၣ်န့ၣ် ပှၤသ့ၣ်တဖၣ်အံၤဖျါ ပှၤသ့ၣ်တဖၣ်အံၤမ့ၢ်ပှၤလၢအမၤသကိးတၢ်ဒီးသုးမီၤစိရိၤ မ့ၢ်အီၤလဲၣ် လၢဟီၣ်ကဝီၤကမျၢၢ်ထံဖိကီၢ်ဖိ တၢ်လိၣ်အသးသမူဒ်အမ့ၢ် ထူစံၣ်လိာ်ပှဲၤ ဖဲးဃုာ်ဖဲးသံး လဲၤက့ၤဖံးမၤ တၢ်ဃ့ခိၣ်ဃ့သွဲ လၢအတဘၣ်ကျိၤဘၣ်ကျဲ ကူၣ်သ့ဝဲၤကျိၤတၢ်နဲၣ်တၢ်ကျဲ လၢအတဘၣ်ဘျီးဘၣ်ဒါ ဟံးစိဟံးကမီၤ သူတၢ်စိတၢ်ကမီၤလၢအတဘၣ်လီၢ်ဘၣ်ကျဲ မၢဆူၣ်မၢစိး မၤဆူၣ်မၤစိးထံဖိကီၢ်ဖိဒီး ဟးဒီလီၤဘိလၢ ကမျၢၢ်ထံဖိကီၢ်ဖိလဲၤဃုအီၤ မၤအီၤအလီၢ်ဒီး တၢ်လၢအမၤဝဲလၢအဂုၤအဂၤသ့ၣ်တဖၣ်အိၣ်ဝဲအကလုာ်ကလုာ်အဃိ ပှၤဟံးမူဟံးဒါလွံၢ်ဂၤအံၤ လၢဟီၣ်ကဝီၤ တီအူကီၢ်ရ့ၣ်သုးက့ခံ ကမျၢၢ်ထံဖိကီၢ်ဖိခဲလၢာ်လ့ၤတက့ၤတဘၣ်ပသးဒီး ပတလိၣ်ဘၣ်လၢအဝဲသ့ၣ်လွံၢ်ဂၤအံၤလၢၤဘၣ်. အဝဲသ့ၣ်တြီဃာ်ဝဲကမျၢၢ်ထံဖိကီၢ်ဖိ တဘၣ်မၤဝဲသ့ၣ်တဖၣ်န့ၣ် အဝဲသ့ၣ်အကစၢ်မၤဝဲသ့ခဲလၢာ် အဝဲသ့ၣ်အတၢ်ခွဲးတၢ်ယာ်လီၤဆီန့ၣ် ပဝဲထံဖိကီၢ်ဖိသ့ၣ်တဖၣ်လီၤ. အဝဲသ့ၣ်ပာ်ဝဲအတၢ်သိၣ်တၢ်သီလၢအထးခိၣ်ပူၤလီၤ. ဒ်န့ၣ်အသိး ဆါန့ၢ်ကလုာ်ဂၤလၢကဂုာ်ထူလၢစဲးဖီကဟၣ်တဖၣ် ထံဖိကီၢ်ဖိတၢ်ဖိတၢ်လံၤ အဝဲသ့ၣ်ဟံးန့ၢ်ဆူၣ်ဝဲဒီးမၤဝဲဖဲအသး ဟ့ၣ်တၢ်ကမၣ်လၢအတကြၢးဝဲဘၣ်ဝဲ ပဖိပလံၤ ပပုၢ်ပဝဲၢ်လၢ လဲၤဃုဖံးဃုမၤလၢထံဂုၤကီၢ်ဂၤသ့ၣ်တဖၣ် ဃ့ဝဲတၢ်ခိတၢ်သွဲလၢအတဘၣ်ကျိၤဘၣ်ကျဲအါန့ၢ်အန့ၣ် ထံဒိၣ်ကီၢ်လဲၢ်အတၢ်မၤစၢၤလၢထံဖိကီၢ်ဖိဘၣ်ကီဘၣ်ခဲသ့ၣ်တဖၣ်အဂီၢ် တဟ့ၣ်ဝဲဘၣ်လီၢ်ဘၣ်စးဘၣ်. တၢ်ပၢၢ်ဆၢခိၣ်နၢ်ဒိၣ်ထီၣ်လၢအမၤတ့ၢ်တၢ်လၢ ကကဲထီၣ်က့ၤစိၤလၢခံ တၢ်ကွၢ်လိကွၢ်ဒိးလၢအဂ့ၤတဖၣ် မၤဟးဂီၤဝဲအဃိသတးဒီး ပဝဲကမျၢၢ်ထံဖိကီၢ်ဖိလၢ တီအူကီၢ်ရ့ၣ်အပူၤသ့ၣ်တဖၣ်ခဲလၢာ် ပတၢ်တူၢ်ဘၣ်ခီၣ်ဘၣ် ပတၢ်နးတၢ်ဖှီၣ် ပတၢ်ကီတၢ်ခဲသ့ၣ်တဖၣ် ပမုၢ်လၢ်လၢ ပပှၤကလုာ်လၢအအိၣ်ဟီၣ်ခိၣ်ဒီဘ့ၣ်ဃုာ်ဒီး ပခိၣ်ပနၢ်သိၣ်ဒူလီၤဆီဒၣ်တၢ် သုးရိမဲခိၣ်ကျၢၢ်ခံ ပဖုဘီကၠီၣ်ဟဲ မ်သုကပာ်သူၣ်ပာ်သးဃုကျဲဒီးမၤစၢၤဘၣ် ဒ်သုမၤသ့အလီၢ်တက့ၢ်န့ၣ် မ့ၢ်ပတၢ်မုၢ်လၢ်သပှၢ်ပှၢ်လီၤ. တိၢ်နီၣ် မ့မ့ၢ်ပှၤဟံးမူဟံးဒါလၢပပာ်ဖျါထီၣ်အမံၤလၢအဖီခိၣ်လွံၢ်ဂၤန့ၣ် လ့ၤတက့ၤလၢဟီၣ်ကဝီၤကမျၢၢ်ထံဖိကီၢ်ဖိခဲလၢာ် တလိၣ်ဘၣ်လၢကဟံးမူဟံးဒါလၢ တီအူကီၢ်ရ့ၣ်အံၤအပူၤလၢၤဘၣ်. ဆဲးလီၤ လၢဟီၣ်ကဝီၤကမျၢၢ်ထံဖိကီၢ်ဖိ.